နံၤလၢအဂ့ၤ နံၤလၢအဂ့ၤ good morning ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ အဝဲတၢ်ကစီၣ်တခါအံၤန့ၣ်လၢ ข่าวสด ကဒီးက့လီၤ. အခိၣ်တီန့ၣ်တဲဝဲဒၣ် တၢ်သီၣ်တထြူးတထြီ သူၣ်ဖှံသးညီဂဲၤကလံၣ်ပၢ်ကဝ့ၤ လၢတၢ်သွၣ်ခိၣ် မ့ၢ်တၢ်မနုၤလဲၣ်. တၢ်သီၣ်တထြူးတထြီ သူၣ်ခုသးခု ဂဲၤကလံၣ်ပၢ်ကဝ့ၤ လၢတၢ်သွၣ်ခိၣ် မ့ၢ်တၢ်မတၤဒ်လဲၣ်. ခိၣ်တီတဲဝဲဒၣ်ဒ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကဒုးကွၢ်ဒီပုၢ်ဝဲၢ်လၢအတၢ်ဂီၤစဲးဖိနီၤ. ပှၤကုၢ်ပှၤကညီလီၢ်နီၤ တၢ်တခါ မ့ၢ်ရူၣ်ကိးဝဲဒၣ်နီၤ. ပှၤတဖုအံၤန့ၣ် ပှၤဒူနၤ တၢ်ဂဲၤကရံၣ် aerobic အိၣ်တခါန့ၣ်ဧါ, ပှၤလၢအနံၣ်အါထီၣ်တဖၣ်န့ၣ် ကဃ့လိာ်ကွဲကထူပီၤလိဒီးတကဲဘၣ်. အိၣ်ဒၣ်ကဘၣ်အိးထီၣ်ဝဲ speaker သီၣ်ဖးဒိၣ်ဘျီဒီး ကဂဲၤကလံၣ်ဝဲ လၢအ step ဒၣ်ဝဲ ဒီးကဘၣ်ကွၢ်လိဝဲပှၤပျးတၢ်တဂၤ, ပှၤသိၣ်လိတၢ်တဂၤ ကဘၣ်ပာ်ဝဲဒၣ်. အဃိန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ကဲထီၣ်အသးလၢတၢ်လီၢ်ဖုလဲၣ်န့ၣ် နခီ เทศบาลနီၤ พื้นที่ လၢอำเภอเชียงคำ จังหวัดพะเยา พะเยาဒီးပှၤကညီအိၣ်ယဲလီၤ. တၢ်လီၢ်တလီၢ်အံၤန့ၣ် ခီဒု လၢယိၤအကျါ aerobic ကိးဝဲဒၣ် aerobic ป่าช้า aerobic ป่าช้า ဂဲၤကလံၣ် aerobic လၢပှၤကုၢ်ပှၤကညီလီၢ်တၢ်သွၣ်ခိၣ်မး, ဂဲၤကရံၣ်ကိးမုၢ်ဟါလီၤ တဲဝဲဒၣ်တပျံၤတၢ်ဖုးတၢ်ဘၣ်, အပျးလီၤကွဲးထီၣ်န့ၣ် ဆိ step လၢပှဲၤလီၤ. ဘၣ်ဆၣ်တချုးဂဲၤကလံၣ်ဘၣ်န့ၣ် ဘၣ်ဘါထီၣ် တၢ်မုၢ်လံၤမုၢ်ဃၢ်ပှၤလၢအက့ၤတသ့ဘၣ်သ့ၣ်တဖၣ် ဃ့သကွံကညးအီၤ ပဟဲဒ်သိးလၢ ပကသူၣ်ထီၣ်ပတၢ်အိၣ်ဆူၣ်အိၣ်ချ့လီၤ. တမ့ၢ်လၢပဟဲမၤစူၤမၤပှ့ၢ်နၤဘၣ်, နမ့ၢ်ဂဲၤကရံၣ်ဒီးပှၤတသ့, တၢ်သးဝံၣ်မုာ်ဒိၣ်မး, music သီၣ်တထူၣ်မုာ်ဒိၣ်မး ဖှံဒိၣ်မး, နမ့ၢ်ဂဲၤကရံၣ်ဒီးပှၤသ့ဒီး ပဟဲဟံးန့ၢ်တၢ်အိၣ်ဆူၣ်အိၣ်ချ့လီၤ. ဘၣ်ဆၣ်သနာ်က့ တဲဝဲဒၣ်တၢ်ကစီၣ်တဲဝဲဒၣ်လၢ မ့ၢ်ဘၣ်လၢပှၤကုၢ်ပှၤကညီ တနံၤနံၤန့ၣ် အဝဲပာ်ပတုာ်ဝဲဒၣ်တသီ, မုၢ်ဆ့ၣ်ထီၣ်အဝဲပၢကဒီးလီၤ. ကိးမုၢ်ဟါဒဲး ဘၣ်မနုၤလဲၣ် ယဆိကမိၣ်သးလၢတၢ်လီၢ်တအိၣ်ဘၣ်နၤ, တၢ်လၢခူဝ့ပူၤန့ၣ် တၢ်လီၢ်ဃုကီဒိၣ်မး, အဝဲဒၣ်ဘၣ်ဃးလၢတၢ်ဂုၤထီၣ်ကသီထီၣ်ဖယီၤ အဝဲဒၣ်ဆီၣ်ထွဲအဝဲသ့ၣ်, ယကလဲၤဂဲၤကရံၣ်ဘၣ်က့ၤ ပှၤသီၣ်တထူၣ် ပှၤသီၣ်ဒံၣ်ဒိၣ်နဂဲၤကရံၣ်ဒ့မုၢ်တတတသီၣ်လၢတုၤလၢနသးန့ၣ် နာ်က့ခီ နကဘၣ်ကွၢ်လိပှၤပျးနၤတဂၤန့ၣ် မ့ၢ်ဘၣ် နကပၢၤပျိက့လီၤ, မုၢ်က့ၤ နလဲၤမၤဘၣ်တဟါခံဟါနကၠွဲလီၤ မုၢ်ဟါလီၤ နမိၣ်သးလဲၤဒီးလီၤ, အဝဲန့ၣ်ဟံးန့ၢ်တၢ်အိၣ်ဆူၣ်အိၣ်ချ့ ဒီးအတၢ်လီၢ်တၢ်ကျဲတအိၣ်ဘၣ်, မ့ၢ်အိၣ်ဒီး အတမၤဝဲလၢတၢ်သွၣ်ခိၣ်ဘၣ်ခံမံၤတမံၤ, တၢ်သွၣ်ခိၣ်ဃီဒီးတၢ်ဘှ့ၣ်တၢ်ဘှီၣ် မီတီတၢၢ် မီတီကါလဲၤပှၤဟဲမၤစူၤနၤတအိၣ်က့ဘၣ်, ခံမံၤတမံၤတကံၢ်နါပှၤလၢဒူပူၤသဝီပူၤလၢခူပူၤဝ့ၢ်ပူၤက့ဘၣ်, လၢသဝီပူၤက့ဘၣ်, ဒီးကညိဒိ မုၢ် ဒီးတၢ်ကစီၣ်စံးဝဲအဝဲသ့ၣ်တပျံၤတၢ်နီတဂၤဘၣ်နၤ, တပျံၤတၢ်နီတဂၤဘၣ်, သနာ်က့မ့ၢ်ဟဲက့ၤလၢခံတဂၤဒီး တဲတဘၣ်ဘၣ်, ယဲယကပၢၢ်ညီလၢတၢ်မဲာ်ညါလံလီၤ, နလဲၤဟီဒုးလဲၤလၢတၢ်လီၢ်ခံလီၤ. Okay, ယကဖးလၢတၢ်ကစီၣ်စဲးဖိနီၤ, 26 သီ 2026 န့ၣ် တနံၤညါအံၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ သဝီ တၢ်သွၣ်ခိၣ်လၢ ဘၣ်မၣ် တဲဝဲဒၣ်နီၤ, လဲၤထံၣ်ဝဲဒၣ်ပှၤသဝီဖိတဒူၣ်အနံၣ် ကတမီၣ် 45 နံၣ်တုၤလၢ 60 အဂၤ 20 ဘျဲၣ်ဃၣ်ဃၣ် တဲဝဲဒၣ် ပာ်ဖှိၣ်ထီၣ်သးဂဲၤကရံၣ်ညီ aerobic dance ကိးဝဲတၢ်လၢ dance န့ၣ် ပှၤချ့မးမုာ်ဂ့ၤမးနီၤ, အတၢ်သးဝံၣ်န့ၣ် တဲဝဲပှၤတထူၣ်တထီကနၣ်မုာ်ဂ့ၤမး ဒီး တၢ်တခါအံၤလီၤဆီနၤ တဲဝဲဒၣ် ပှၤဂဲၤကရံၣ်လၢ gym အပူၤ ဘၣ်ဆၣ်သနာ်က့ ပှၤတဖုအံၤ အဝဲဂဲၤကရံၣ်ဝဲဒၣ်လၢတၢ်သွၣ်ခိၣ်လီၢ် တဲဝဲဒၣ်နီၤ, မ့ၢ်ဝဲဒၣ်တၢ်ဂ့ၢ်တခါ အဝဲဒၣ်လီၢ်ခံန့ၣ် အိၣ်ဝဲဒၣ်ဒီးတၢ်ကုပှၤကညီလီၢ်ဒီး တနီၤနီၤ ကုပှၤကညီဒီးနၢဃိနၢဃဲးဒံး, သနာ်က့အဝဲသ့ၣ်တပျံၤဝဲဘၣ်နီၤ တဲဝဲဒၣ်နီၤ, ဒီး already ပၢ်စူဘၣ်နီၤ အဝဲဒၣ်မ့ၢ်ပှၤဆှၢတၢ်ခိၣ် အဝဲဒၣ် แม่บ้านสถานีตำรวจภูธรจุน နီၤ, အဝဲဒၣ်မ့ၢ်ဝဲပှၤဆှၢပှၤဂဲၤကရံၣ်ဖိသ့ၣ်တဖၣ်, ဒီးကဘၣ်ကွၢ်လိအီၤ, ဒီးပှၤသံကွၢ်အီၤလၢနလဲၤဂဲၤကရံၣ်လၢတၢ်သွၣ်ခိၣ်နတပျံၤတၢ်ဧါ, ဒီးတပျံၤဘၣ်တဲဝဲဒၣ်, ဒီးပဝဲဒၣ်ကိးဂၤဒဲး, တချုးလၢပဂဲၤကရံၣ်ဘၣ်န့ၣ် ပဟ့ၣ်တၢ်ယူးယီၣ်ပာ်ကဲဒီးပဃ့ကတကွံကညးအဝဲသ့ၣ်ဒီးပကွဲမုာ်အဝဲသ့ၣ်စ့ၢ်ကီးလၢ ကဟဲဂဲၤကရံၣ်ဒီးပှၤ, ပၢလီၤဂဲၤကရံၣ်လၢနကျါဒ်ဝဲန့ၣ် စံၣ်ကဲဝဲလဲၣ်နီၤ. ဒီးတၢ်မၤဝဲအံၤန့ၣ် ပကဲ project တခါလၢတၢ်သူၣ်ထီၣ်ဝဲဒၣ်တၢ်အိၣ်ဆူၣ်အိၣ်ချ့လၢအဂ့ၤ, ပဒိးန့ၢ်ဝဲဒၣ်တၢ်မၤစၢၤလၢ เทศบาลเชียงคำ တဲဝဲဒၣ်နီၤ, လၢတၢ်ဂုၤထီၣ်ကသီထီၣ်လၢ เชียงคำ ဒီးတချုးလၢပဟဲဂဲၤကရံၣ်ဘၣ်န့ၣ် ပဘၣ်ထီၣ်တၢ်မၤလိ မူးမူးနီၢ်နီၢ်, ဒီးကဘၣ်ဘၣ်ဝဲဒၣ်ဒီးအနံၤဒ်သိးလၢပထူၣ်ပပျၢ် သုတဟးဂီၤတလိၣ်နါတဂ့ၤ ဘၣ်မတၤဒ်လဲၣ် ပအိၣ်ထဲညါပှၢ်လဲၣ်လဲၣ်လီၤ. ဒီးတကးဒံးဘၣ်န့ၣ် ပပိာ်ထွဲဝဲဒၣ်ပပှၤမၤသကိးတၢ်ဟဲဂဲၤကရံၣ်သ့ၣ်တဖၣ် အတၢ်အိၣ်ဆူၣ်အိၣ်ချ့ကိးဂၤဒဲးလီၤ. ပကၠီၤကံလိ ပထိၣ်အသွံၣ် ဒီးပထိၣ်ယီၢ်ဒ့သ့ၣ်တဖၣ် ကိးလါဒဲး, မ့ၢ်ဒ်သိးတၢ်အိၣ်ဆူၣ်အိၣ်ချ့န့ၣ် တၢ်သွ့တိသ့ၣ်တဖၣ် ကဘၣ်လီၤကွံာ်ဝဲဒၣ်, တၢ်ဘီၣ်သ့ၣ်တဖၣ် ကဘၣ်လီၤဃဲၤဝဲဒၣ်, ကန့ၣ်နီၤ ကသူၣ်ထီၣ်က့ၤဝဲဒၣ်တၢ်အိၣ်ဆူၣ်အိၣ်ချ့လၢအဂ့ၤန့ၣ်လီၤ. စံးဝဲဒၣ်ဒ်န့ၣ်နီၤ. ဒီးလၢပဂဲၤကရံၣ်ပ exercise လံန့ၣ်န့ၣ်နီၤ တကးဒံးဘၣ် ပမၤဂ့ၤထီၣ်က့ၤစ့ၢ်ကီးဒီးတၢ်အိၣ်သး အဝဲဒၣ်ဖဲပှၤကုပှၤကညီလီၢ် တၢ်သွၣ်ခိၣ်လီၢ်နီၤ ပသူၣ်အါထီၣ်သ့ၣ် ပသူၣ်ဖီ ပလူအထံ တဲဝဲဒၣ်နီၤ. အဃိသတးန့ၣ် ပခွဲကွံာ်တၢ်တမှံၤတမှီၣ်သ့ၣ်တဖၣ် ဒီးပကတီၤစ့ၢ်ကီးဒီး speaker တၢ်သီၣ်တၢ်ကလုၢ်လၢအမုာ်လၢအယာ်ဘၣ်ပှၤ, အဃိသတးန့ၣ်နီၤ ပဟဲဂဲၤကရံၣ်န့ၣ် ပတပျံၤတၢ်ဘၣ်နီၤ တဲဝဲဒၣ်နီၤ. မ့မ့ၢ်လၢပှၤကုပှၤကညီမ့ၢ်အိၣ်ဒီး အဝဲဒၣ်န့ၣ် ပပာ်ကဲအဝဲသ့ၣ်, ပဟ့ၣ်တၢ်ယူးယီၣ်ဆူပှၤသံသ့ၣ်တဖၣ်ဒီး ပပတုာ်ကွံာ်ဝဲဒၣ်ပတၢ်ဟူးတၢ်ဂဲၤ လၢပလီၢ်ခံန့ၣ် နကသုကထံၣ်မး တဲဝဲဒၣ် ပှၤကုတၢ်လီၢ်န့ၣ် အိၣ်ဝဲဖဲပလီၢ်ခံ ပဂဲၤကရံၣ်တလဲၤလဲၤလီၤ. ဒီးပဟဲဒ်သိးပကကွၢ်ထွဲ ဒီးပကမၤဂ့ၤထီၣ် ပကမၤပျီစ့ၢ်ကီးတၢ်လီၢ် တၢ်ကုပှၤကညီလီၢ်တဒူၣ်အံၤစ့ၢ်ကီးန့ၣ်လီၤ. အဝဲဒၣ်န့ၣ်ဒီး အကါဒိၣ်ကတၢၢ်န့ၣ် မ့ၢ်ဒၣ်တၢ်သူၣ်ထီၣ်ဝဲဒၣ် တၢ်အိၣ်ဆူၣ်အိၣ်ချ့လၢပ body အပူၤ မ့ၢ်တၢ်လၢအရ့ဒိၣ် မ့ၢ်ပတၢ်ပညိၣ်ကွၢ်စိအထီကတၢၢ်န့ၣ်လီၤ. ပှၤအခိၣ်တဂၤစံးဝဲဒၣ်ဒ်န့ၣ်. ပှဲၤန့ၣ်လီၤ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.